ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါနိၣ်ဝ့ဘၢၣ် 14 သီ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤ. ဒီးတနံၤညါအံၤကတဲပၠးဒီးတၢ်ကစီၣ်လၢတၢ်ဒုးကစီၣ်နီၤ, ရခၢၣ်ကီၢ်စဲၣ်တၢ်ဒုးကစီၣ်နီၤ, ကရ့ၣ်နံၤကီၢ်စဲၣ်တၢ်ဒုးကစီၣ်ဒီးအဝဲ ကဆ့ၣ်ကီၢ်စဲၣ်အတၢ်ဒုးကစီၣ်နီၤ, ကဆ့ၣ်ကီၢ်စဲၣ်န့ၣ် ထီၣ်သ့ဝဲဒုးအီသုးမီၤစိရိၤဖဲ အဝဲဒၣ် ကိၣ်ခၣ်နီၤ, ကိၣ်ခၣ်ကီၢ်ဆၣ်ကိၣ်ပူၤန့ၣ် ထီၣ်သ့ဝဲဒုးအီသုးမီၤစိရိၤအသုးကလၢၤနီၤ. တၢ်ဒုးကစီၣ်န့ၣ် အိၣ်ဝဲဒၣ်ဝးတရံးအဝဲဒၣ်ကီၢ်ပယီၤဒီဘ့ၣ်တနံၤညါအံၤနီၤ, ဒီးလၢ ကိးကးအလီၢ်ကဝီၤနီၤ, ကိးကးသုးမုၢ်ဒိၣ်တနံၤညါအံၤန့ၣ် ဒုၣ်ဒါသုးမီၤစိရိၤ အသုးရ့ၣ်ဒီတရ့ၣ်နီၤ, ဒီးပှၤဟံၣ်ဖိဃီခဲလၢာ် ပှၤ 262 ဂၤ ဟဲပာ်လီၤဝဲတၢ်စုကဝဲၤနီၤ, ဟဲမၤဝဲ CDM နီၤ, ဟဲနုာ်လီၤလၢ ပဝဲဒၣ် ကမျၢၢ်အဟုးလးနီၤ, ပြည်သူ့ရင်ခွင် အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. ကန့ၣ်အဃိန့ၣ် ဒ်သိးလၢပဝဲဒၣ်ကညီကီၢ်စဲၣ်နာ်က့န့ၣ် စခါသ့ၣ်ထီၣ်သ့န့ၢ်ဝဲလၢန့ၣ် ပှၤခးမ့ၢ်ဆူၣ်နီၤ, ဒ်သိးန့ၣ်ပယီၤဒီးပှၤထီၣ်သ့ဝဲန့ၢ်ပှၤန့ၣ် လၢကျါန့ၣ် ကဟဲနုာ်လီၤလၢကမျၢၢ်ဟုးလးပူၤမးနီၤ, အဝဲန့ၣ်လီၤတံၢ်ကျါဒ်သိးပှၤတဲဝဲန့ၣ်လီၤ. ခဲအံၤန့ၣ်လီၢ်ကၢ်နီၤ, တနံၤညါန့ၣ် ဟဲပာ်လီၤတၢ်စုကဝဲၤ ဟဲနုာ်လီၤဝဲမးနီၤ, ပှၤ 200 ဘျဲၣ် နကဘၣ်ဟဲနုာ်လီၤ နကျဲနပူၤတဲာ်ကၠီလံ နအိၣ်ကယံာ် နကအီၣ်ဘၣ်မံၤလဲၣ်ဝဲဒၣ်နီၤ, အိၣ်ဒီးနကဘၣ်သံနီၤ, မ့ၢ်ထီၣ်တဖိနီၤ နကသံယါန့ၣ်အဃိန့ၣ် အဝဲသ့ၣ်န့ၣ် တၢ်သံန့ၣ်သ့ၣ်ညါ အဲၣ်ဒိးသံယဲၢ်ဘၣ်န့ၣ် သ့ၣ်ညါလီၤသးဒီးဟဲမၤ ဟဲနုာ်လီၤပာ်ဖှိၣ်မၤသကိးတၢ်ဒီးကမျၢၢ်ထံဖိကီၢ်ဖိန့ၣ် ဘၣ်တဲယဲန့ၣ်မးနီၤ. မ့ၢ်တၢ်ကစီၣ်လၢအမုာ်လဲၤလဲၤလီၤနီၤ. ဒီးကညီကီၢ်စဲၣ်အီၤဒီးတၢ်ကစီၣ်မဟါတဘိဒီးတဲပၠးလံမးနီၤ, သုးခိၣ်အဲၣ်စ့ဝါ ထီၣ်သ့ဝဲဒုၣ်ဒါသုးမီၤစိရိၤ မ့ၢ်ဒုၣ်ဒါသုးမီၤစိရိၤ အဝဲဒၣ် ယူးယီၣ်ထီၣ်ဝဲဒၣ်ပဝဲဒၣ်ကညီနီတယၢ်မးနီၤ. တၢ်ကန့ၣ်တထံၣ်ဘၣ်နီတဘျီဘၣ်လၢချံတဖျၢၣ်နီၤ, ဒုၣ်ဒါသုးမီၤစိရိၤလၢညါနမၤကန့ၣ်န့ၣ်ဧါ, ခဲအံၤဘျီန့ၣ် အကဘၣ်မၤဝဲလီၤနီၤ, အဝဲ သုးသ့ၣ်တဖၣ်န့ၣ်နီၤ. ဒီးကစးထီၣ်တဲဆိလၢအဝဲဒၣ်ရခၢၣ်ကီၢ်စဲၣ်နီၤ, ကတဲတဘိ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 နီၤ, တၢ်ဒုးတၢ်အိၣ်ဝဲဒၣ် ဒီဒူၣ်ဒီထၢမးနီၤ. တဲဝဲရခၢၣ်ကီၢ်စဲၣ်နီၤ, တၢ်ဒုးကဲထီၣ်ဝဲဒၣ်ဒုၣ်ဒါသုးမီၤစိရိၤသံဝဲ 24 ဂၤနီၤ, မ့ၢ်လၢ ခမရ 344 နီၤ, အဝဲဒၣ်အတၢ်ယမူဒီးအဘိးမူပၣ်ဃုာ်ဝဲဒၣ်ခဲလၢာ်န့ၣ် ပှၤ 11 ဂၤနီၤ, အဝဲဒၣ်ပှၤဖီၣ်န့ၢ်ဝဲနီၤ ကဲထီၣ် စစ်သုံ့ပန် နီၤ, ဒီး 28 ဂၤန့ၣ် ပာ်လီၤဝဲတၢ်စုကဝဲၤ တၢ်ကစီၣ်ပာ်ဖျါနီၤ, သံဝဲ 24 ဂၤက့နီၤ, 28 ဂၤန့ၣ် ပာ်လီၤတၢ်စုကဝဲၤ, ဒီးလၢပၣ်ဃုာ်ဒီးသုးခိၣ်သုးနၢ် ပှၤဖီၣ်ချုးအီၤ 11 ဂၤဒီး ဒ်သိးလၢသုးခိၣ်အဲၣ်စ့ဝါ အဝဲဒၣ် ခးဝဲန့ၣ်ယလီၤနီၤ, ပာ်လီၤတၢ်စုကဝဲၤတနီၤဒီး ဖီၣ်သမူန့ၢ်တနီၤဘျီဒီး အဝဲဒၣ်သံတနီၤ, အဝဲဒၣ်သုးကျိၤဒီတဘိနီၤ, အအံၤနာ်က့တၢ်ထီၣ်သ့ ရခၢၣ်န့ၣ်မၤဝဲနီၢ်ကီၢ် အဝဲဒၣ် တပှၢ်တၢၢ်က့လီၤနီၤ. မ့ၢ်တၢ်ကစီၣ်လၢစ့ၣ်မုၢ်စါတဲပၠးမိၢ်ပၢ်သရၣ်သမါနီၤ ဖဲရခၢၣ်ကီၢ်စဲၣ် ဖဲမဟါတနံၤက့နီၤ, တနံၤဃီဒီးသုးကီၢ်စဲၣ်ဝဲထီၣ်သ့ဝဲန့ၣ်လီၤနီၤ, ဖဲမဟါတနံၤနီၤ တၢ်ဒုးစးထီၣ်ကဲထီၣ်ဝဲဒၣ်ဃိ ဒုၣ်ဒါသုးမီၤစိရိၤကပၤန့ၣ် သံဝဲဒၣ် 24 ဂၤတဒၣ်, မ့ၢ်လၢ ခမရ 344 နီၤ, အဒုးယ့မူဝဲဒၣ်သုးခိၣ်ဒိၣ် ပၣ်ဃုာ်ဝဲဒၣ်န့ၣ်ဒီး ပှၤ 11 ဂၤပှၤဖီၣ်န့ၢ်အီၤကဲထီၣ်ဝဲဒၣ် စစ်သုံ့ပန် နီၤ, ဒီးလၢ 28 န့ၣ် ဟဲပာ်လီၤဝဲတၢ်စုကဝဲၤလိၤလိၤမးနီၤ, အဝဲဒၣ်အ့ၣ်သုးမုၢ်ဒိၣ်သ့ၣ်တဖၣ်ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ဖဲမဟါဖဲမ့ဘျါကီၢ်ဆၣ် တၢ်ဒုးကဲထီၣ်ဝဲဒၣ် ခံခါနီၤ, တၢ်ဒုးကဲထီၣ်ခံခါန့ၣ် ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢအိၣ်ဆီလီၤသးဖဲန့ၣ် ခမရ 344 နီၤ, အသုးရ့ၣ်ခိၣ် ဒုတၢ်ယ့မူအဝဲဒၣ် ဒုတိယတၢ်ယ့မူနီၤ သုးရ့ၣ်ခိၣ်ခံနီၤ, အမံၤလၢဘိးမူ အဝဲဒၣ် အသုးခိၣ်ဒိၣ်နီၤ ဒီးသုးခိၣ်နီၤ, ဒီးတၢ်စုမူသ့ၣ်တဖၣ်န့ၣ် ခဲလၢာ်န့ၣ် အဂၤ 10 နီၤ, အဝဲဒၣ် ပှၤဖီၣ်ချုးနီၤ ကဲထီၣ်ဝဲ စစ်သုံ့ပန် နီၤ, လၢပှၤစုတၢ်ဒုးမးနီၤ, တၢ်ဒုးကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ပှၤထံၣ်ဘၣ်ဝဲလၢအဝဲဒၣ်အကၠိၣ်အသံဃီန့ၣ် အဂၤ 10 ဘျဲၣ်နီၤ, အိၣ်ဝဲဒၣ်န့ၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ဒ်န့ၣ်အသိးဖဲလါနိၣ်ဝ့ဘၢၣ် 13 သီဖဲမဟါတနံၤန့ၣ် ဖဲရခၢၣ် သုးအလီၢ်ကဝီၤန့ၣ် ဒုၣ်ဒါသုးမီၤစိရိၤဒီးနီၤ ရခၢၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဖဲယသ့ၣ်တီနီၤ, မီၤဒီဒီးမ့ဘျါကီၢ်ဆၣ်တကပၤန့ၣ် တၢ်ဒုးကဲထီၣ်တၢ်လီၢ်ယဲၢ်တီၤနီၤ, တၢ်ဒုးကဲထီၣ်တၢ်ယဲၢ်တီၤန့ၣ် တၢ်လီၢ်ယဲၢ်တီၤနီၤ, sorry တမ့ၢ်တၢ်ဒုးကဲထီၣ်နီၤ, တၢ်လီၢ်ယဲၢ်တီၤန့ၣ် တၢ်ဒုးကဲထီၣ်တအိၣ်ဘၣ်နီၤ, ဒုၣ်ဒါသုးမီၤစိရိၤန့ၣ် ဖဲဒိပၣ် ဒုၣ်ဒါသုးမီၤစိရိၤအသုးကလၢၤနီၤ sorry မ့ၢ်ဝဲတၢ်ဒုးကဲထီၣ်နီၤ, ပှၤလဲၤထီၣ်ခးတၢ်ဒုး အဝဲဒၣ်စခါတၢ်လီၢ်ယဲၢ်တီၤမးနီၤ, တဲလၢဖဲအဝဲဒၣ်ယသ့ၣ်တီၤကီၢ်ဆၣ်ကိးပူၤန့ၣ် ဒိပၣ် ဒုၣ်ဒါသုးမီၤစိရိၤအဝဲဒၣ်အ BGF မးနီၤ, အသုးကီၢ်ကၠီတၢ်လီၢ်တတီၤနီၤ, ဒီးလၢပှၤသ့န့ၢ်ဝဲဒၣ်ဖဲဆ့ၣ်ခါလံၤ ဒုၣ်ဒါသုးမီၤစိရိၤအဝဲဒၣ် BGF အသုးစခါတၢ်လီၢ်တတီၤနီၤ, ဖဲတနံၤညါအံၤ 14 နၣ်ရံၣ် ဂီၤခီ 7 နၣ်ရံၣ်မုၢ်ဆၢကတီၢ်န့ၣ် ပှၤသ့န့ၢ်ဝဲဒၣ်ခဲလၢာ်န့ၣ် ပှၤရှဲပျီဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးဒၣ်လၢ မီတီတကပၤလၢ မီတီလၢ ကလံၤစိးတကပၤမးနီၤ, ဒုၣ်ဒါသုးမီၤစိရိၤမ့ၢ်လၢ ခလရ 232 နီၤ အသုးရ့ၣ်သ့ၣ်တဖၣ်န့ၣ် ပှၤလဲၤနုာ်လီၤခးဝဲဒၣ် ဒီးနီၤ ဖဲ သ့ဘီလၣ်သဝီအဂီၢ်ထံးနီၤ, ဖဲတၢ်လီၢ်တတီၤန့ၣ် အဝဲဒၣ်ပှၤဖီၣ်ဝဲဒုၣ်ဒါသုးမီၤစိရိၤချုးန့ၣ် တဂၤနီၤ, ဒီးပှၤသ့န့ၢ်ဝဲဒၣ်တၢ်စုကဝဲၤနီၤ, ဒီးသုးတၢ်ပီးတၢ်လီအိၣ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးပှၤဖီၣ်ဝဲဒၣ်ချုးန့ၣ် ဒုစစ်ကြောင်းမှူးနီၤ, အမံၤလၢ ကၠီၤသဲၣ်နၢၤနီၤ, ပှၤဖီၣ်ချုးမးနီၤ, အသံဝဲဖဲအတၢ်လီၢ်တတီၤန့ၣ် သံဝဲဃုာ်ဒီးအဝဲဒၣ်သုးကျိၤခိၣ်ခံ အမံၤလၢ ကၠီၤသဲၣ်နၢၤနီၤ, ဒီးအဝဲဒၣ်ပှၤသုးဖိခဲလၢာ် 14 ဂၤအိၣ်ဝဲဒၣ်န့ၣ်နီၤ, ပှၤဘၣ်ဒိဘၣ်ထံးအိၣ်ဝဲအါဂီၢ်စ့ၢ်ကီးန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲမဟါတၢ်ဒုးကဲထီၣ်ဖဲရခၢၣ်ကီၢ်စဲၣ် တၢ်လီၢ်သ့ၣ်တဖၣ်န့ၣ်နီၤ, ဖဲ အဝဲဒၣ် ရခၢၣ်သုးမုၢ်ဒိၣ်နီၤ, ဃုဂၤန့ၣ် အဝဲဒၣ် ဃုဂၤန့ၣ် လုၢ်ထီၣ်သးသမူလၢထံကီၢ်ပှၤကလုာ်အဂီၢ်စ့ၢ်ကီးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တကးဒံးဘၣ်ဖဲမဟါလါနိၣ်ဝ့ဘၢၣ် 13 သီန့ၣ်ဒီး ဖဲအပီၢ်ဝၣ်ကီၢ်ဆၣ် ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ် အဝဲဒၣ်အရဲစခန်းတၢ်လီၢ်တတီၤနာ်က့န့ၣ် ဒုၣ်ဒါသုးမီၤစိရိၤအပှၤ အရဲသ့ၣ်တဖၣ်န့ၣ် ပှၤ 22 ဂၤမးနီၤ, ဟဲပာ်လီၤဝဲတၢ်စုကဝဲၤလၢတဲ အဝဲ ရခၢၣ်သုးမုၢ်ဒိၣ်အိၣ်န့ၣ်နီၤ, တၢ်ကစီၣ်န့ၣ်ပပာ်ဖျါလံမး တၢ်ကစီၣ်တခါနီၤ. ဖဲမဟါန့ၣ်ဒုး အဝဲဒၣ်ဖဲရခၢၣ်ကီၢ်စဲၣ်န့ၣ် တၢ်ဒုးကဲထီၣ်ဝဲတၢ်လီၢ်ယဲၢ်တီၤနီၤ, ယဲၢ်တီၤန့ၣ် အဝဲသ့ၣ်တနီၤနီၤ တၢ်ဒုးကဲထီၣ်ဝဲန့ၣ် ဟဲပာ်လီၤလိာ်ဝဲတၢ်စုကဝဲၤန့ၣ် အိၣ်ဝဲဒၣ်လီၤနီၤ. ကန့ၣ်အဃိန့ၣ် ဒုၣ်ဒါသုးမီၤစိရိၤတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ခဲအံၤန့ၣ် ရဲဂ့ၤန့ၣ် ရဲစခန်းသ့ၣ်တဖၣ်န့ၣ် အဝဲဒၣ်ချိးကွံာ်ဝဲပှၤကၠီနီၤ, တပျဲအိၣ်ဝဲဘၣ်, ဘၣ်ယိၣ်လၢတၢ်ကပာ်လီၤတၢ်စုကဝဲၤကန့ၣ်အဃိန့ၣ် ချိးကွံာ်ဝဲမၤက့ၤဝဲလၢဝ့ၢ်ပူၤခဲလၢာ်လံနီၤ. ဒီးလၢပှၤဟဲလီၤပာ်တၢ်စုကဝဲၤန့ၣ်နီၤ, ဟဲပာ်လီၤထးထီၣ်ဝဲဒၣ်ပှၤဃုဂၤနီၤ, ဟဲကၠိဝဲဒၣ်တၢ်စုကဝဲၤလၢလၢပှဲၤပှဲၤအိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဃုဂၤနီၤ. ဖဲလါနိၣ်ဝ့ဘၢၣ် 16 သီန့ၣ်ဒီး ဖဲတနံၤ ဖဲ 13 သီ ဖဲမဟါတနံၤအကတီၢ်ကိးပူၤလီၤနီၤ, ဒုၣ်ဒါသုးမီၤစိရိၤအစုဒုၣ်စုတီၤပှၤမ့ၢ်လၢ နယ်ခြားစောင့်တပ်လၢ BGF နီၤ, ဒီးအစခန်းသ့ၣ်တဖၣ်ဒီး အစခန်းခဲလၢာ် 40 ဘျဲၣ်န့ၣ် အစခန်း ဖးဒိၣ်အစခန်းဖိခဲလၢာ် အဖျၢၣ် 40 ဘျဲၣ်နီၤ, အဝဲဒၣ်ဂုၤဝဲလၢအခံန့ၣ် က့ၤအိၣ်ပာ်ဖှိၣ်မၤသကိးက့ၤသးလၢစခန်းဖးဒိၣ်ဖးဒိၣ်ကန့ၣ်နီၤ, ကန့ၣ်အဃိန့ၣ် ရဲစခန်းန့ၣ် သၢဖျၢၣ်နီၤ, က့ၤပာ်ဖှိၣ်မၤသကိးက့ၤသးလၢအတၢ်ဘူးလိာ်သးအိၣ်ဝဲဒၣ်န့ၣ်နီၤ, သ့ၣ်ညါဘၣ်န့ၣ်လီၤနီၤ. တနံၤဃီလီၤ နဟူထီၣ်က့ၤဒၣ်စခန်းယဲၢ်ဖျၢၣ်န့ၣ် အဝဲစခန်း 40 န့ၣ် အိၣ်ဝဲတဘူၣ်လၢၤမး ဂုၤဝဲလၢခံလီၤ က့ၤပာ်ဖှိၣ်မၤသကိးက့ၤတၢ်လၢ အစခန်းအဒိၣ်အဒိၣ်န့ၣ်ယါနီၤ, အံၤန့ၣ် ဟူထီၣ်ထံဃီန့ၣ် ပှၤပျံၤထံဃီန့ၣ်ထံၣ်ဧါ, စးထီၣ်ဒုးတၢ်ဖဲမဟါတနံၤလီၤနီၤ, ဖဲလါနိၣ်ဝ့ဘၢၣ်မဟါ 13 သီ စးထီၣ်ကဒုးကဒါတၢ်န့ၣ် တထံၣ်ဃီန့ၣ် တၢ်ကစီၣ်ပာ်ဖျါခဲအံၤန့ၣ် စခန်းန့ၣ် အဖျၢၣ် 40 န့ၣ် ပာ်ထီၣ်ကွံာ်ဝဲမးနီၤ စွန့်ခွာ စွန့်လွှတ်ထွက်ခွာသီဖဲနီၤ, အက့ၤပာ်ဖှိၣ်မၤအိၣ်သကိးသးလၢတၢ်စခန်းလၢဘူးလိာ်သးဒီး မ့မ့ၢ်အပှၤယဲၢ်သ့ၣ်တဖၣ်န့ၣ် ချိးက့ၤဝဲ အကဲမ့ၢ်ကလၢဝံၤမနီၤ ပှၢ်ပူၤတပျဲအိၣ်လၢၤဘၣ်နီၤ, ဘၣ်ယိၣ်လၢတၢ်ကပာ်လီၤတၢ်စုကဝဲၤန့ၣ် တၢ်ဆဲးကျိး တၢ်ဆဲးကျိးသီမနီၤ, ခဲအံၤန့ၣ် ပှၤကအဲၣ်ဒိးမၤသကိးဒီးကမျၢၢ်ထံဖိကီၢ်ဖိလီၤနီၤ, ဒုၣ်ဒါသုးမီၤစိရိၤန့ၣ် ပှၤတမၤနီတဂၤလၢၤ ပမ့ၢ်အီၤလဲၣ် ပှၤသ့ၣ်ညါဂ့ၢ်ကၠီလံမနီၤ, ဘၣ်သ့ၣ်လၢအဝဲသ့ၣ်ကဒဲကဒဲနာ်က့တဖိးလိာ်သးန့ၣ် ကဒဲကဒဲန့ၣ်ဖီၣ်လိာ်သးကၢလိာ်သးကန့ၣ် နထံဖိကီၢ်ဖိဒီး နအိၣ်လၢကဒုးလၢ်ဘူၣ်လၢဝဲလဲၣ်နီၤ, မ့ၢ်အီၤလဲၣ်န့ၣ် ဒ်သိးပှၤတဲန့ၣ် အဝဲန့ၣ် ပျုၢ်ဝဲဒၣ်ကစီၤပၤမနီၤ, ဘုရင်ယူနီၤ ယူအာဏာက့နီၤ အာဏာယူ ဘုရင်ယူ, ယူနီၤမ့ၢ်ဝဲဒၣ် အၢရၢဆၢဆၢ အၢန့ၣ်မ့ၢ်ဒ်ဝဲဒၣ် သန်းရွှေ သန်းရွှေန့ၣ် ပအိၣ်လၢဒုကလၢ်န့ၣ်သ့ဒံးမး မ့ၢ်တဲနီၤ ခဲအံၤန့ၣ် ပအိၣ်တသ့အဃိန့ၣ် ခဲအံၤကဘၣ်လီၤပှီၢ်လီၤနီၤ မ့ၢ်အီၤလဲၣ်န့ၣ် ဘၣ်တဲကနီၤ တဲဘူးမးနီၤ အဝဲဘၣ်လၢရခၢၣ်ကီၢ်စဲၣ်အတၢ်ဒုးနီၤ, ဘၣ်ဒီးတဘျီဒီးန့ၣ် ယကတဲဒီးလၢ ယကတဲဘၣ်တၢ်လွဲၢ်ကီၢ်တၢ်ကစီၣ်တကဲးနီၤ, လွဲၢ်ကီၢ်န့ၣ်တၢ်ကစီၣ်ဒီးဖီၣ်လီၤဝဲကံကံကံတအိၣ်ဒံးဘၣ်, ဘၣ်ဆၣ်သနာ်က့န့ၣ် ယတဲမးနီၤ, ပသ့ၣ်ညါမးတၢ်ကစီၣ်ဝဲပအိၣ် ပှၤလၢကရံၣ်ကီၢ်ဒီး အိၣ်ဒီးပှၤတပူၤဃီဘံကဘျီဝဲ အဝဲဒၣ်တၢ်ကစီၣ်န့ၣ် နုာ်လီၤကွ့ၢ်ကွ့ၢ်လီၤမးနီၤ, တဲပၠးဘၣ်မးနီၤ, ဒ်အဝဲသ့ၣ်တဲ phone န့ၣ်မးနီၤ, တဲဝဲထဲလွဲၢ်ကီၢ်ဝ့ၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ကဘီယူၤအါဂီၢ်န့ၣ် ကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ခးဆၢအဃိန့ၣ် အတၢ်ဘၣ်ဒီးအဝဲဒၣ် အကဘီယူၤတဘ့ၣ်လံနီၤ. ကရံၣ်နံၤကီၢ်စဲၣ်အကိပူၤန့ၣ် အဝဲဒၣ် ဖဲလွဲၢ်ကီၢ်ဝ့ၢ်ကိပူၤလီၤနီၤ, ဒုၣ်ဒါသုးမီၤစိရိၤန့ၣ် ဟဲခးလီၤဝဲဒၣ် တၢ်ဒီးအဝဲဒၣ်တၢ်အံၤလံမး ကဘီယူၤဒ်သိးမဟါတဘ့ၣ်လီၤနီၤ, ကဘီယူၤန့ၣ် တၢ်ကဘီယူၤလၢ်လၢ်နီၤ ပှၤဒိအီၤချုးမးနီၤ, ကန့ၣ်အဃိန့ၣ် ခးလီၤတၢ်အဃိန့ၣ် အဝဲဒၣ်ဘၣ်ပှၤခးအီၤန့ၣ် ပှဲၤပှဲၤလၢ်ယနီၤ, တၢ်ဘၣ်ထီၣ်ဒံးနီၤ တၢ်ဘၣ်ဘျီမုၢ်ခုၣ်ထီၣ်န့ၣ် ကယူၤကဒါဝဲအီၤန့ၣ် မ့ၢ်အလီၤတဲာ်အသိးလီၤတဲာ်ခီန့ၣ် တၢ်ကစီၣ်န့ၣ်သ့ၣ်ညါလီၤတံၢ်လီၤဘၣ်နီၤ. မ့ၢ်အဘၣ်န့ၣ်လီၤတံၢ်လံနီၤ ဒိဝဲတၢ်ဂီၤန့ၣ်ထံၣ်ဝဲမးနီၤ. ဖဲတဂီၤညါ လါနိၣ်ဝ့ဘၢၣ် 14 သီဂီၤခီနီၤ ဖဲလွဲၢ်ကီၢ်ဝ့ၢ် ဖဲဒီခူ ဒီခူအဝဲဒၣ်ကဝီၤဒ့မးနီၤ ယၣ်ကွဲးမးနီၤ ဒီခူယၣ်န့ၣ် ယၣ်ကွဲးန့ၣ်နီၤ ဒုၣ်ဒါသုးမီၤစိရိၤဘီယူၤန့ၣ် ဟဲခးလီၤတၢ်အဃိန့ၣ် ပဝဲဒၣ်ကရံၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် ခးဆၢဝဲဒၣ်တၢ်ဘၣ်ဝဲဒၣ်သ့ၣ်ညါဘၣ်န့ၣ်လီၤနီၤ. ကဘီယူၤန့ၣ် တၢ်ဘၣ်ဝဲတဘျီဃီန့ၣ် ဃၣ်ကဒါသးန့ၣ် က့ၤဃ့ၢ်ကဒါမးနီၤ. အဝဲဒၣ် တၢ်ဘၣ်ဃီန့ၣ် လီၤတံၢ်လီၤဆဲးတၢ်ဃီန့ၣ် တၢ်ဘၣ်လၢအလီၤတဲာ်သိးလီၤတဲာ်ဃီန့ၣ် ပတသ့ၣ်ညါဘၣ်နီၤ. ဖဲလွဲၢ်ကီၢ်ဝ့ၢ် ကဝီၤဒ့သၢဒ့နီၤ ဟဲတၢၤလီၤဝဲဒၣ်မ့ၣ်ပိၢ်နီၤ. အဘၣ်မနုၤဟဲတၢၤလီၤမ့ၣ်ပိၢ်န့ၣ် အဝဲဒၣ်ကရံၣ်နံၤသုးမုၢ်ဒိၣ်သ့ၣ်တဖၣ်နုာ်လီၤတုၤလၢဝ့ၢ်ပူၤလံမးနီၤ. မ့ၢ်သ့တၢ်ဘၣ်န့ၣ် ပှၤကနုာ်လၢဝ့ၢ်ပူၤမးနီၤ. ဖဲဝဲဒၣ်ဝ့ၢ်ပူၤန့ၣ် ပှၤလဲၤထီၣ်သ့န့ၢ်ဝဲဒၣ်တၢ်လီၢ်တတီၤလံ. အဝဲဒၣ်ယဲၢ်တၢ်လီၢ်နီၤ အဝဲဒၣ် ထောင် မး အကျဉ်းထောင် နီၤ အကျဉ်းထောင် လၢ ထောင် မးနီၤ. တၢ်လၢ အကျဉ်းထောင် နီၤ ပှၤဘၣ်တၢ်ကမၣ်ဝဲလၢ ထောင် ပူၤသ့ၣ်တဖၣ်န့ၣ် တၢ်လီၢ်တတီၤပှၤထီၣ်သ့န့ၢ်ဝဲကၠီလံ. ဘၣ်ဆၣ်သနာ်က့ဝဲလၢပှၤ ထောင် ဖိန့ၣ် ပှၤတပျဲဟးထီၣ်ဒံးဘၣ်နီၤ. ပှၤပျဲအိၣ်လၢတၢ်ကိးပူၤဒံး ပှၤထဲသ့ပှၤကသံမံသံမိၢ်ဒံးမးနီၤ. အိၣ်ဝဲဒၣ်အဂ့ၢ်န့ၣ်နီၤ မ့ၢ်ဝဲဒၣ်လၢ သုးခိၣ်ကျၢၢ်အမံၤလၢ ဖုန်း နိုင် နီၤ စံးဝဲဒၣ်န့ၣ်လီၤနီၤ. လၢအပူၤကွံာ်လါနိၣ်ဝ့ဘၢၣ် 11 သီလံ ဖဲကရံၣ်နံၤကီၢ်စဲၣ်တၢ်ဒုးကဲထီၣ်ဝဲဒၣ်န့ၣ် ခးလီၤတဲာ်ဝဲဒၣ် အမျိုးအစားမသိနီၤ ကဘီယူၤန့ၣ် အမျိုးအစားသ့နီၤ ကဘီယူၤန့ၣ် ကဲကၢ်တဲာ်လံမးနီၤ. ကရံၣ်နံၤသုးမုၢ်ဒိၣ်န့ၣ် ထီၣ်ခးလီၤတဲာ်တဘ့ၣ်န့ၣ် ခးဝဲဒၣ်လၢပှဲၤပှဲၤမးနီၤ. ကန့ၣ်အဃိဒီး ဒ်ညါထးခးဒီတဘ့ၣ်လံနီၤ. အဝဲဒၣ် ဘၣ်ဝဲဒၣ်ဒီးကျိချံအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤ. တၢ်မၤလၢကရံၣ်နံၤခါအံၤန့ၣ် တၢ်ဒုးဆူၣ်မးနီၤ တၢ်တဲပှၤတဲဘၣ်လံမးဒီး ကထီၣ်အမျိုးသ့ၣ်တဲပှၤနီၤ မ့ၢ်ကဘၣ်ပှဲၤသီသ့ဝဲကန့ၢ်န့ၣ်သ့ၣ်ညါဘၣ်. ခါဒ်နုာ်လီၤတုၤလၢဝ့ၢ်တကိးပူၤအဃိန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးတၢ်ဒီးကဘီယူၤန့ၣ် ခးလီၤလၢဝ့ၢ်ပူၤလီၤနခါအံၤနီၤ. တၢ်မၤလၢအစခါဖးဒိၣ်ဖးန့ၣ် ပှၤထီၣ်သ့န့ၢ်ဘၣ်ဒီး သ့ဝဲဒၣ် န့ၢ်ဝဲဒၣ်အကျဉ်းထောင်မးနီၤ အကျဉ်းထောင်ဖဲန့ၣ် အိၣ်ဒီးသုးပလံၤယဲၢ်န့ၣ် ပှၤခိၣ်တၢ်န့ၣ် ပှၤသ့ဝဲလံတၢ်လီၢ်တတီၤန့ၣ် တၢ်န့ၣ်အဃိန့ၣ် မ့မ့ၢ်လၢ ယတဲအဃိန့ၣ် ပှၤဘၣ်တၢ်ကမၣ်ဖိဘၣ်အိၣ် ထောင် ဖိသ့ၣ်တဖၣ်န့ၣ် ပှၤတပျဲထီၣ်နီတဂၤဒံးဘၣ်နီၤ ပှၤဘၣ်ကွၢ်ဒံးမးနီၤ. တၢ်မူဒါကမၣ်ကလဲၣ်ကလဲၣ်န့ၣ် မ့မ့ၢ်လၢ နိုင်ငံရေးအကျဉ်းသား ဒ်မ့ၢ်အိၣ်ဖဲန့ၣ်ဒ် ပှၤကပျဲထီၣ်ဆိကတၢၢ်န့ၣ်လီၤတံၢ်ကျါလီၤမးနီၤ. အဝဲဘၣ်ထီၣ် အိၣ်ဝဲလၢ ထောင် ပူၤလၢ ခီဖျိလၢ ထံရူၢ်ကီၢ်သဲးတၢ်ကမၣ်သ့ၣ်တဖၣ်န့ၣ် ကပျဲထီၣ်ဆိမး မ့ၢ်တၢ်ကမၣ်လၢ အဂုၤအဂၤလၢမၤသံတၢ် တၢ်ကမၣ်ဒိၣ်ကျါန့ၣ် ကဘၣ်ဆိကမိၣ်ဒံးမးနီၤ ဘၣ်ဖံးစနါနၤဒံးဘၣ်ဒီး မ့ၢ်တၢ်ကစီၣ်ဖဲန့ၣ်တခါဒီးနီၤ ဘၣ်ဃးလၢကရံၣ်နံၤကီၢ်စဲၣ်တၢ်ကစီၣ်ဝံၤလံနီၤ ဒီးကတဲဒၣ်လၢ ကိၣ်ခၣ်နီၤ ကိၣ်ခၣ်န့ၣ် မ့ၢ်ဝဲဒၣ်ကခ့ၣ်သုးမုၢ်ဒိၣ်ထီၣ်သ့န့ၢ်ဝဲတၢ်လီၢ်မးနီၤ. ကိၣ်ခၣ်န့ၣ် အိၣ်ဝဲလၢယိၤဒိၣ်ကီၢ်စဲၣ်ကိးမးနီၤ ဘၣ်ဆၣ်သနာ်က့န့ၣ် ကဲဘူးတံၢ်ဝဲဒၣ်ဒီး တဲ ကခ့ၣ်ကီၢ်မးနီၤ မၤသးသုဝဲဒၣ် တလၢၤကီၢ်ဒီးဝဲဒၣ်ကညီကီၢ်ကဲဘူးတံၢ်အသးန့ၣ် တၢ်ပၢတၢ်ပြးန့ၣ် အိၣ်လၢကခ့ၣ်ခံဒုဖီလာ်ကန့ၣ်ဃီနီၤ တဲဝဲဒၣ် ကိၣ်ခၣ်ကီၢ်ဆၣ်နီၤ ဒၣ်န့ၣ် ဒုၣ်ဒါသုးမီၤစိရိၤအသုးကရၢ ကခ့ၣ်သုးမုၢ်ဒိၣ်လဲၤထီၣ်သ့ဝဲနီၤ ဒီးဒုၣ်ဒါသုးမီၤစိရိၤန့ၣ် ဟဲတၢၤလီၤတၢ်ဒီးကဘီယူၤ အဝဲဒၣ်မ့ၣ်ပိၢ်အါဂီၢ်တၢ်ကစီၣ်ပာ်ဖျါနီၤ. ယိၤဒိၣ်ကီၢ်စဲၣ်လၢကလံၤစိးနီၤ ဖဲကိၣ်ခၣ်ကီၢ်ဆၣ်တၢ်မိညဲ ကီၢ်ဆၣ်အဝဲဒၣ်ကဝီၤဒ့နီၤ ကီၢ်ဆၣ်အဒ့မးနီၤ ဝဲလၢဒၣ်န့ၣ်သဝီအကရူၢ် ဒုၣ်ဒါသုးမီၤစိရိၤတၢ်လီၢ်န့ၣ် အိၣ်ဒီးသုးအကလုာ်တဖျၢၣ်နီၤ ဖဲမဟါတနံၤမး တနံၤညါနီၤ sorry နီၤ ဖဲမဟါတနံၤညါ ဝဲလါနိၣ်ဝ့ဘၢၣ် 13 သီနီၤ မုၢ်ဆါဃီ 12 နၣ်ရံၣ်အဆၢကတီၢ်န့ၣ် KIA သုးသ့ၣ်တဖၣ် မ့ၢ်ဝဲဒၣ်လၢအသုးက့ 6 နီၤ အသုးရ့ၣ် 9 လဲၤထီၣ်သ့န့ၢ်ဝဲဒၣ်အဂ့ၢ်န့ၣ် KIA သုးမုၢ်ဒိၣ်လၢ တၢ်မဲာ်ညါတၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤမးနီၤ ဒုၣ်ဒါသုးမီၤစိရိၤ အဝဲဒၣ်စခါန့ၣ် ပှၤလဲၤနုာ်လီၤခးဝဲဒၣ်ဒီး ပဝဲဒၣ်ပှၤအိၣ်ဘှံးအိၣ်သါပူၤလီၤဒီး ပှၤတထီၣ်ရှဲလ့ကူၣ်ဝဲန့ၣ်ခဲလၢာ်န့ၣ်နီၤ KIA သုး တၢ်မဲာ်ညါတၢ်ကစီၣ် ဂၢၢ်ထံးတၢ်ကစီၣ်ပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးအဝဲန့ၣ် ဒုၣ်ဒါသုးမီၤစိရိၤဟဲခးတၢ်ဒီးကဘီယူၤအိၣ်ဝဲဒၣ်ဃိးဘျီညါနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤန့ၣ် ဒုၣ်ဒါသုးမီၤစိရိၤအကဘီယူၤသ့ၣ်တဖၣ်န့ၣ် ဟဲခးတၢ်ဒီးမ့ၣ်ပိၢ်န့ၣ်နီၤ ဖဲတုၤလၢမုၢ်ဃ့ၢ်လီၤ အဝဲဒၣ်တကပၤန့ၣ် ဟဲခးလီၤတၢ်ဝဲဒၣ်သၢဘျီ လၢကီၢ်ခီတကပၤန့ၣ် ခးလီၤဝဲဒၣ်ခံဘျီနီၤ လဲၤတၢၤလီၤဝဲဒၣ်ကဘီယူၤန့ၣ်နီၤ သ့ၣ်ညါဘၣ်လၢဂံၢ်ခီၣ်ထံးတၢ်ကစီၣ်အိၣ်န့ၣ်လီၤနီၤ. လီၢ်ကဝီၤဖိဖဲန့ၣ်သ့ၣ်တဖၣ်န့ၣ်နီၤ ခီဖျိလၢကဘီယူၤဟဲခးလီၤတၢ်ဒီးမ့ၣ်ပိၢ်အကါန့ၣ်အဃိန့ၣ် တၢ်ဟးဘါဂုၤအဂီၢ်န့ၣ် အိၣ်ဝဲဒၣ်ဒီးနီၤ မ့မ့ၢ်လၢ အပူၤကွံာ်လါနိၣ်ဝ့ဘၢၣ် 3 သီခါန့ၣ် ဖဲကိၣ်ခၣ်လီၢ်ကဝီၤနီၤ ရှၢၣ်ဟီၣ်သဝီနီၤ လ့ၡ့ၣ်ကူသဝီနီၤ ဒီးဒုၣ်ဒါသုးမီၤစိရိၤမ့ၢ်ဝဲလၢ KIA သုးမုၢ်ဒိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်အတၢ်လီၢ်အိၣ်န့ၣ် သ့ၣ်ညါဘၣ်လံန့ၣ်လီၤ. အဝဲမ့ၢ် KIA ကစီၣ်ထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတၢ်ကစီၣ်ပာ်ဖျါတခါဒီးနီၤ တၢ်ဒုးကစီၣ်ဒီးအိၣ်ဝဲဒၣ်လၢကလုာ်ဒူၣ်ဟီၣ်ကဝီၤသ့ၣ်တဖၣ်န့ၣ် တဲဘၣ်ယဲ မိၢ်ပၢ်သရၣ်သမါခဲလၢာ်လီၤနီၤ. တၢ်ခါပမၤသကိးတၢ်ဃူဃူဒီး ပမ့ၢ်မၤကလုာ်ဒူၣ်လၢ တၢ်မီၢ်လၢဆီဒီး တၢ်ကစီၣ်တနံၤညါတထံၣ်ဘၣ်လၢမဟါနံၤနီၤ သ့ဝဲဒၣ်အဝဲဒၣ်သုးကလၢၤ အစခါလၢကီၢ်ဆၢစခါဖျၢၣ်မးနီၤ ဒဲဒုၣ်ဒါသုးမီၤစိရိၤဖဲန့ၣ်ခါန့ၣ် စံၣ်ဃီၤလၢဝဲဒၣ် စံၣ်ဃီၤဝဲဒၣ်လၢ ဒဲ India ကီၢ်ဘၣ်မးနီၤ တၢ်ကီၢ်ဆၢသုးကလၢၤဒီး ကၠဲပူၤဒ့ဒီး India ကီၢ်မးနီၤ အဝဲဒၣ်စံၣ်ဃီၤလၢ India ကီၢ်န့ၣ် India ကီၢ် အဝဲဒၣ် အပလံၤလၢဖီၣ်ဒီးသုးကလၢၤန့ၣ် ပျၢ်ဒီးဟံၣ်ဖိဃီဖိနီၤ တၢ်ကစီၣ်ပာ်ဖျါအိၣ်ဖဲန့ၣ်တခါဒံး အဂၤဒ်မ့ၢ်တၢ်ကစီၣ်လၢအမုာ်ဒိၣ်ကတၢၢ်န့ၣ် ကတဲဘၣ်ဘၣ်နီၤ နယကွၢ်လၢအကွဲးဝဲတၢ်ကစီၣ်လၢဖုၣ်ဖုၣ်တခါ ယတဲဘၣ်ဘၣ်မိၢ်သရၣ်သမါလီၤနီၤ ခီဖျိယိၤဒိၣ်ကီၢ်စဲၣ်လၢကလံၤစိးပာ်န့ၣ်မးနီၤ လီၢ်ကဲ မ့ၢ်ဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် 127 နီၤ အသုးရ့ၣ်ဒီတရ့ၣ်နီၤ ဒီးပှၤသုးဖိဒီးဟံၣ်ဖိဃီဖိန့ၣ် အိၣ်ဝဲဒၣ် 262 ဂၤ တဘျီန့ၣ် ဟဲပာ်လီၤဝဲတၢ်စုကဝဲၤန့ၣ် ဟဲနုာ်လီၤဝဲလၢဒဲ ကမျၢၢ်အဟုးလၢ်ပူၤမးနီၤ ပြည်သူ့ရင်ခွင် ဟဲနုာ်လီၤအဃိန့ၣ် ပှၤဟ့ၣ်မၤစၢၤအီၤဒီးကျိၣ်စ့နီၤ ယိၤဒိၣ်ကီၢ်စဲၣ်ကလံၤစိးနီၤ ဖဲလီၢ်ကဲဝ့ၢ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးမ့ၢ်လၢခီၣ်ချ့သုးရ့ၣ် 129 နီၤ 129 မးနီၤ အသုးရ့ၣ်ဒီတရ့ၣ်နီၤ အပှၤသုးဖိနီၢ်နီၢ်ဟီန့ၣ် အိၣ်ဝဲဒၣ် 126 ဂၤ တဆှၢယဘၣ်နီၤ အသုးရ့ၣ်ဒီတရ့ၣ်ဘၣ် အပှၤယၤသုးရ့ၣ်န့ၣ် အနီၣ်ဂံၢ်ပှဲၤနီၤ နီၢ်နီၢ်သုးရ့ၣ်န့ၣ် တၢ်ဘၣ်အိၣ်လၢသုးရ့ၣ်ပူၤနီၤ တၢ်ပှဲၤ 126 ဂၤ ဃုာ်ဒီးအဟံၣ်ဖိဃီဖိ 134 ဂၤနီၤ ပာ်ဖှိၣ်ခဲလၢာ်န့ၣ် အိၣ်ဝဲဒၣ် 262 ဂၤန့ၣ်နီၤ ဟဲပာ်လီၤဝဲဒၣ်စုကဝဲၤလၢဒဲ NDO လၢ သုး ဒီပုၢ်ဝဲၢ်သုးမဟာမိတ်သုးသၢဖုအစုအိၣ်န့ၣ်နီၤ ဟဲပာ်လီၤတၢ်စုကဝဲၤအဃိ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. အဝဲဟဲဆီတလဲအသးမးနီၤ ဟဲနုာ်လီၤလၢဒဲ ကမျၢၢ်ဟုးလၢ်ပူၤအဃိန့ၣ်ဒီး ပှၤဟ့ၣ်အခိၣ်ဖးတဂၤန့ၣ် စ့ အကလီၢ် 10 နီၤ စ့ပယီၤနီၤ အကလီၢ် 10 နီၤ ဒီးပှၤဟ့ၣ်လီၤဒီး မ့မ့ၢ်လၢအမိသားစုအဝဲဒၣ် အမိသားစုတခီမး လၢအဟံၣ်ဖိဃီဖိန့ၣ် ပှၤဟ့ၣ်အီၤ တဒူၣ်န့ၣ် တကလီၢ်နီၤ တဒူၣ်မ့ၢ်ဘၣ်နီၤ မိသားစုဝင် တသိန်းစီ ခီဖျိတဒူၣ်န့ၣ် တကလီၢ်ယါန့ၣ် ခီဖျိတဂၤတကလီၢ်သ့ၣ်ညါဘၣ်နီၤ မ့မ့ၢ်လၢဒုၣ်ဒါသုးမီၤစိရိၤန့ၣ် တဂၤန့ၣ် ဟ့ၣ်အီၤကလီၢ် 10 ညါနီၤ ဘၣ်န့ၣ်လဲၣ်တၢ်ဘၣ်ဒီးကျိဒီးဝၣ်န့ၣ် ပှၤဟ့ၣ်လီၤဆဲးဃဲန့ၣ် ပှၤဟဲပာ်တၢ်စုကဝဲၤဒီး လၢမဟါခိၣ်လၢ တၢ်သုးရ့ၣ်လၢတရ့ၣ်န့ၣ် အိၣ် 41 ဂၤန့ၣ် ဟဲပာ်လီၤတၢ်စုကဝဲၤဒီး ပှၤဟ့ၣ်အီၤ 15 ကလီၢ်နီၤ အခံန့ၣ် ဟ့ၣ်ဝဲအကလီၢ် 10 နီၢ်ဒီး ပှၤဟဲပာ်တၢ်စုကဝဲၤန့ၣ် ကျိတကျီၢ်န့ၣ် ပှၤဟ့ၣ်လီၤဝဲဒၣ်အကလီၢ် 50 လၢကယၤဒ်နီၤ နာ်က့အါတလၢဝဲဒီး ပှၤကျိပှၤစ့ဒိၣ်လီၤကဲဘၣ်နီၤ တၢ်ပၢဆှၢကရူၢ်သ့ၣ်န့ၣ် ကျိစ့ဒိၣ်ကဲဘၣ် ဟ့ၣ်လီၤဖဲ မုၢ်ထူၣ်ပှ့ၤမးလၢ မုၢ်ထူၣ်ပှ့ၤ ကျဲစရၢယမးပတဲနီၤ အကလီၢ် 10 န့ၣ် လီၤလိၣ်ဝဲလၢက့ပယီၤန့ၣ် က့ယိၤတကလးလီၤမးနီၤ တကလးလီၤနီၤ ကဘၣ်က့ၤဝဲ ကဘၣ်ကလဲၤဘၣ်က့ၤန့ၣ်က့ အကျဲစရၢပှၤဘၣ်ဟ့ၣ်ကဃဲနီၤ တဲဒၣ် ဒုၣ်ဒါသုးမီၤစိရိၤလၢအဝဲခဲအံၤန့ၣ် ဟဲပာ်လီၤဝဲတၢ်စုကဝဲၤ ဟဲပျီဆီတလဲအသးမး လၢကမျၢၢ်အအိၣ်နီၤ လၢ ကမျၢၢ်ဟုလၢ ပြည်သူ့ရင်ခွင် ကန့ၣ်အဃိန့ၣ် တပ်ရင်းမှူး အမံၤလၢ ရဲကျော်အောင် နီၤ တပ်ရင်းမှူး အကွဲးခိၣ်န့ၣ် ကွဲးလၢ ကျော်ရဲ အခါ ကွဲးလၢ ရဲကျော် နီၤ အဝဲဒၣ် သ့ၣ်တဖၣ်န့ၣ် ဟဲပာ်ဖှိၣ်မၤသကိးကတၢၢ်ဒီး ပဝဲဒၣ် အဝဲဒၣ်ဒီပုၢ်ဝဲၢ်သၢဖုနီၤ သုးပာ်ဖှိၣ်သၢဖုအအိၣ်န့ၣ် အဝဲသ့ၣ် အဝဲဒၣ်သုးပာ်ဖှိၣ်သၢဖုသ့ၣ်တဖၣ်န့ၣ် တၢ်ဟ့ၣ်အီၤဒီး လံာ်တၢ်ပနီၣ်မးနီၤ ဂုဏ်ပြု နီၤ အဝဲဟ့ၣ်ဝဲ ဂုဏ်ပြုမှတ်တမ်း နီၤ ထုးထီၣ်န့ၢ်ဝဲန့ၣ် ထုးထီၣ်လီၤဝဲတၢ်ကစီၣ်န့ၣ်လီၤနီၤ. ပှၤလၢဟဲနုာ်လီၤဝဲလၢကမျၢၢ်ဟုလၢ်ပူၤနီၤ သ့ၣ်တဖၣ်အံၤနီၤ အသးသမူအဂီၢ်နီၤ န့ၣ်ပှၤအါမးခးဝဲမးနီၤ ပှၤအါမးခးလီၤနီၤ အသးသမူအဂီၢ်န့ၣ် အဝဲဒၣ် တၢ်ဘံၣ်တၢ်ဘၢသ့ၣ်တဖၣ်ပှၤန့ၣ်မူနီၢ်နီၢ်နီၤ အဝဲဒၣ်ဒီးလၢအဂုဏ်သိက္ခာမး လၢအဝဲဒၣ် အနီၢ်ကစၢ်အဂုဏ်သိက္ခာတပၤနာ်က့န့ၣ် ပှၤတပာ်ဆံးဘၣ်မးနီၤ ပပာ်လၢ ကဲဝဲဒၣ်လၢသုးတဂၤအတၢ်သိက္ခာအဂီၢ်န့ၣ် ပှၤဟ့ၣ်အီၤပာ်န့ၢ်လၢလၢပှဲၤပှဲၤန့ၣ်နီၤ သုးအသိက္ခာနီၤ တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်န့ၣ် ပှၤမၤန့ၢ်ဝဲလၢလၢပှဲၤပှဲၤန့ၣ်နီၤ ခဲအံၤန့ၣ် ပှၤကိး ပှၤဖ့ၣ်ခီမး ခဲန့ၣ် ပှၤဖ့ၣ်ခီခဲလၢာ်လီၤနီၤ လၢကဟဲပာ်လီၤဝဲတၢ်စုကဝဲၤန့ၣ် ဟဲမၤပာ်သကိး မၤဘၣ်သကိးကဒါဒီးပဝဲဒၣ်ကမျၢၢ်ထံဖိကီၢ်ဖိနီၤ ပြည်သူ့ရင်ခွင် မးနီၤ ကမျၢၢ်သုးမုၢ်ဒိၣ်သ့ၣ်တဖၣ်အအိၣ်န့ၣ် ပှၤဃ့ကညးထီၣ်ဝဲသ့ၣ်န့ၣ်လီၤနီၤ. အသုးရ့ၣ်ဒီတရ့ၣ်န့ၣ် ဖဲယိၤဒိၣ်ကလံၤစိးတကပၤန့ၣ် အဟဲနုာ်လီၤပာ်ဖှိၣ်မၤသကိး ဖဲလၢမးအတဟါနံၤလဲၣ်နီၤ လါနိၣ်ဝ့ဘၢၣ် 12 သီနံၤလံနီၤ ဒီးထုးထီၣ်ဒီးဝဲတၢ်ကစီၣ်ဖဲတနံၤညါအံၤန့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်တၢ်ကစီၣ်လၢအမုာ်ကတၢၢ်လီၤနီၤ လၢမဟါန့ၣ် 41 ဂၤလီၤ ခဲအံၤတခါန့ၣ် ခဲအံၤတဒူၣ်ဃီန့ၣ် ပှၤ တၢ်မီၢ်ဟဲပာ်လီၤတၢ်န့ၣ် ဒဲ သုးရ့ၣ်ဒီတရ့ၣ်ဟဲပာ်လီၤတၢ်လီၤဒီး ကျိအဝၣ်ဒီးကပာ်ဃုာ်မးနီၤ မ့ၢ်ဒိဝဲတၢ်ဃီဒီးတဖျါမးနီၤ နာ်က့သုးနာ်က့နီၤ ပဖျါလၢကညီအဝဲဒၣ်အယၣ်သး သဝီဖိကူၣ်ကၤလၢမးနီၤ သုးကူၣ်ကၤန့ၣ် ပဖျါဘၣ်နီၤ ဒိဝဲဒၣ်ဘၣ်န့ၣ် နာ်က့န့ၣ်ကၠီမး ခီပညီသုးရ့ၣ်ဒီရ့ၣ်န့ၣ် ဟဲပာ်လီၤတၢ်စုကဝဲၤန့ၣ် လီၢ်ကၤန့ၣ် ပှၤတဲဒ်သိးလၢမဟါလံမး လီၢ်ကၤန့ၣ် ဝ့ၢ်ဒီတဝ့ၢ်န့ၣ် အဃိၣ်ဃၢၤန့ၣ် ပှၤထီၣ်သ့န့ၢ်ပၠးကၠီလံနီၤ. ဘၣ်ဆၣ်ဖဲဝ့ၢ်တကါပူၤန့ၣ် အအိၣ်ဒီးအသုးရ့ၣ်နီၤ တၢ်တခါန့ၣ် ပှၤထီၣ်သ့ဘၣ် တၢ်လီၢ်တကကီ ပှၤဒွးလၢ အဝ့ၢ်ဃိၣ်ဝ့ၢ်ဃၢၤ စခါယါပှၤသ့ပၠးယါအိၣ်လီၤနတၢ်စခါတဖျၢၣ်လီၤဒီး အိၣ်ဝဲကတူၢ်ဆံးလဲၣ်နီၤ ခီပညီန့ၣ် အိၣ်တူၢ်ဝဲန့ၣ်လဲၣ်နီၤ တၢ်အီၣ်တၢ်အီဒီးတလဲၤလၢၤဘၣ် နအီၣ်ဘၣ်မ့ၤအီၣ်ဘၣ်ထံဘၣ်လဲၣ် နကမၤကဲလဲၣ် နကဒုးတၢ်နဒုးကဲ အိၣ်နကျိချံ အိၣ်လီၤနကျိချံ နဂံၢ်တဘၣ်ဒိၣ်နဒုးသ့ဘၣ် ယါန့ၣ်လီၤဆီဘၣ်ဝဲစ့ၢ်စိဖၠီလီၤဝဲ တၢ်ဆဲးကျိးသးဒီးကအိၣ်ဃၢၤလဲၣ်နီၤ ယါန့ၣ်တၢ်ဆဲးကျိးအိၣ်အဃိန့ၣ် အဝဲပာ်လီၤဝဲတၢ်စုကဝဲၤဟ့ၣ်လီၤအသးန့ၣ် အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤ. ဒုၣ်ဒါသုးမီၤစိရိၤမ့ၢ်အီၤလဲၣ်န့ၣ် အပှၤသ့ၣ်တဖၣ်န့ၣ် ဟ့ၣ်လီၤသးယါဒီတၢ်ယံၤဒီတၢ်ယံၤယါန့ၣ် တၢ်လီၢ်လၢကဘၣ်န့ၣ် လၢခံဘျီန့ၣ် အဝဲဒၣ် အကကွၢ်လိလိာ်သးမးနီၤ ကဘၣ်ဟ့ၣ်လီၤတၢ်စုကဝဲၤခဲလၢာ်နီၤ ဘၣ်ပာ်လီၤတၢ်စုကဝဲၤခဲလၢာ်ယါလီၤ. ယါန့ၣ်အဃိန့ၣ် ဒုးဘၣ်ဘီၣ်ဘၣ်န့ၣ်နီၤ တၢ်ဝဲမ့ၢ်တနံၤညါန့ၣ် မ့ၢ်လၢကွဲးဒၣ်ထံကၠဲၣ်နီၤ စကဲန့ၣ် ထံကၠဲၣ်ဝ့ၢ်တဝ့ၢ်န့ၣ် ပှၤထီၣ်သ့တန့ၢ်ဒံးဘၣ်နီၤ ထံကၠဲၣ်န့ၣ် ကနၣ်လၢမံၤဃီန့ၣ် တၢ်လၢကၠဲၣ်ဃီန့ၣ် ကအိၣ်လၢ တိၤကျိပူၤဘၣ်ယါနီၤ တၢ်လီၤထိးကျိမး တၢ်လၢကၠဲၣ်ဝါန့ၣ်န့ၣ် ထံကၠဲၣ်တၢ်လီၢ်န့ၣ် ပှၤလဲၤထီၣ်အါန့ၣ်ကကီယါန့ၣ်အဃိန့ၣ် ကဘီယူၤဟဲခးစၢၤလဲၤလူၤယါန့ၣ်အဃိန့ၣ် တၢ်ကစီၣ်န့ၣ်ပာ်ဖျါဝဲလၢအဝဲ မ့မ့ၢ်လၢဒၣ် Telegram channel မး လၢဒုၣ်ဒါသုးမီၤစိရိၤစခါမးန့ၣ် တဲဝဲလၢ KIA သုးမုၢ်ဒိၣ်သ့ၣ်တဖၣ်န့ၣ် အတၢ်ဂုၤဝဲလီၢ်ခံန့ၣ်လံ တဲဝဲဒၣ် တဲဂုၤလၢဝ့ၢ်ချၢ အနီၢ်နီၢ်ခါဝ့ၢ်ချၢမး တၢ်ဒုးကဲထီၣ်တနံၤညါဝ့ၢ်ပူၤလီၤနီၤ ဟဲခးလီၤတၢ်ဖဲဝ့ၢ်တကါပူၤန့ၣ် ဒုၣ်ဒါသုးမီၤစိရိၤန့ၣ် ခးလီၤန့ၣ် ဘၣ်ဝဲဒၣ်ဒူဖိသဝီဖိသံတဘျုးဂၤညါနီၤ တၢ်ကစီၣ်ပာ်ဖျါတခါဒ်န့ၣ် ထံကၠဲၣ်ဝ့ၢ်န့ၣ် သ့တန့ၢ်ဒံးဘၣ်နီၤ မ့မ့ၢ်လီၢ်ကၤဝ့ၢ်တခါသ့န့ၢ်မးလၢပူၤတကန့ၣ် တန့ၢ်ဒံးဘၣ်နီၤ ခါန့ၣ် ခါအံၤမ့ၢ်တဲန့ၣ် ခါန့ၣ် သ့ဝဲန့ၣ်လံမး ဟဲပာ်တၢ်စုကဝဲၤလံဒံး ဘၣ်တဲလၢသ့န့ၢ်လံနီၤ အဃိဒ်တၢ်ကစီၣ်ကပာ်ဖျါဝဲလၢ ကဘၣ်ထီၣ်ရှဲလဲမၤပျီက့ၤဝံၤဘျီန့ၣ် ကဘၣ်မ့ၢ်ဝဲဒၣ်လၢကဘၣ်ပာ်လီၤဝဲဒၣ်တၢ်ပၢတၢ်ပြးမးနီၤ ယိၤဒိၣ်ကီၢ်စဲၣ်န့ၣ် ဝ့ၢ်န့ၣ် အဖျၢၣ် 10 ဘျဲၣ်လံမးနီၤ သ့ဝဲန့ၣ်န့ၣ် အတပာ်ဖျါဝဲဒၣ် ခဲလၢာ်ဒံးဘၣ်မးနီၤ ပာ်လီၤလၢမ့ၢ်ထီၣ်သ့ဝဲစခါန့ၣ် NDAA န့ၣ် သ့ဝဲဒၣ် 141 ဖျၢၣ် 142 ဖျၢၣ် တနံၤညါပာ်ဖျါန့ၣ် မ့မ့ၢ်လၢ TNLA ခီန့ၣ် 30 ဘျဲၣ်လံမးန့ၣ် 141 130 ဘျဲၣ်န့ၣ် ကမ့ၢ် 170 ဘျဲၣ်လံမးနီၤ 170 ဘျဲၣ်ဘူးထီၣ် 180 လံနီၤ ပှၤထီၣ်သ့စခါလၢယိၤဒိၣ်ကီၢ်စဲၣ်ကလံၤစိးတပၤနီၤ အဝဲန့ၣ်မ့ၢ်တၢ်ကစီၣ်လၢမုာ်နီၤ တၢ်ကစီၣ်န့ၣ်တဲမုာ်လၢခီလၢနီၤ ဝဲဒၣ်လၢ ကညီကီၢ်စဲၣ်တပၤနာ်က့ဒီး သ့နာ်က့စခါ အတၢ်ဖးဒိၣ်ဖးဒိၣ်မ့ၢ်တန့ၢ်ဝ့ၢ်တန့ၢ်ဘၣ်န့ၣ် သ့ဝဲန့ၣ်ဖဲတဲ ဆီနါကွၢ်စခါန့ၣ် တၢ်ရ့ဒိၣ်မး တၢ်န့ၣ်ဒ်ယိၤဒိၣ်ကီၢ်စဲၣ်ပၤန့ၣ် ထီၣ်သ့စခါန့ၣ် သ့ဝဲလၢတၢ်ယံၤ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 အဆဲးပာ်ယံၤမးနီၤ ကန့ၣ်ထီၣ်သ့အရ့ဒိၣ်မ့ၢ်ဝံၤဘျီန့ၣ် အခါဖဲညါန့ၣ် အိၣ်ဝဲကဟဲပာ်တၢ်စုကဝဲၤလီၤ ဒ်သိးကွဲးတၢ်ကစီၣ်ပသ့ၣ်ညါဝဲဒၣ် တလၢကီၢ်စဲၣ်န့ၣ် ဆီနါကွၢ် ကွဲးဆီနါကွၢ် ထံကျိဖးဒ့န့ၣ် ဘၣ်ဒီး ဒုၣ်ဒါသုးမီၤစိရိၤန့ၣ် အဆဲးဆးတၢ်လီၢ်မး တဲဒၣ် အဆဲးဆးတၢ်လီၢ် ကမ့ၢ်လၢလီၢ်ခၢၣ်သး အသုးကျိၤမ့ၢ်ထီၣ်န့ၣ် ကဘၣ်အိၣ်ခိးအသးဖဲန့ၣ် အတၢ်အီၣ်တၢ်အီမ့ၢ်န့ၣ် ကဘၣ်ဟဲပာ်တီတၢ်တလီၢ်တတီၤန့ၣ် ကဘၣ်ဆှၢဆူတၢ်မဲာ်ညါ ကဟဲထီၣ်ဝဲလၢသုးက့ဃုကီၢ်ဝဲလၢတဲလၢဖယါသိဂ့ၢ်လၢပၤန့ၣ် အတၢ်ယံၤယံၤဃီန့ၣ် တၢ်လီၢ်ခီန့ၣ် သ့မ့ၢ်န့ၣ် ဆ့ၣ်နီၤမ့ၢ်န့ၢ် ခဲအံၤန့ၣ် ဒ်သိးတၢ်ကစီၣ်ပာ်ဖျါန့ၣ် ဆ့ၣ်နီၤန့ၢ်လံနီၤ ဘၣ်မနုၤလဲၣ်ဒီး ပှၤဆီထီၣ်ဝဲဒၣ် ကညီဒီတယါမ့ၢ်န့ၢ်လံဘျီဒီး ပဆ့ၣ်နီၤန့ၢ် လီၢ်ကဝီၤဖဲန့ၣ် အိၣ်ဝဲဒၣ် သုးက့စ့ဝါဒီးသုးပာ်ဖှိၣ်သ့ၣ်မး ဆ့ၣ်နီၤသးဖဲန့ၣ် အသုးကျိၤဟဲတ့ၢ်ဒီး ယါဒီးသုးကျိၤန့ၣ် ပျိးဝဲဒၣ်ဒီဘိဘျီဒီး အတၢ်ကဟဲထီၣ်လၢအကဖဲညါန့ၣ်ဒီး အတၢ်ကကီ ဒီးမ့ၢ်အိၣ်လၢကဘီယူၤတခါန့ၣ် ကဘီယူၤန့ၣ် ဒ်သိးပတဲန့ၣ် ပတပျံၤတၢ်ထဲန့ၣ်လၢၤဘၣ် ဟဲဃီၤဟဲခးန့ၣ် ဟဲဝဲယူၤဝဲပူၤပူၤန့ၣ် တဘူၣ်လၢၤဘၣ်နီၤ အတၢ်လီၤတဲာ်ထီၣ်တဘ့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 ၣ် မ့ၢ်ကရ့ၣ်နံၤကီၢ်စဲၣ်ဒီး လိၣ်တဲလၢၤဘၣ်နီၤ တၢ်လီၤဘၣ်ထီၣ်တဘ့ၣ်လံတနံၤညါန့ၣ် လၢမဟါန့ၣ် တၢ်ဘၣ်လီၤတဲာ်ဝံၤတဘ့ၣ်လံ တၢ်ဘၣ်တဘ့ၣ် တမ့ၢ်လၢ helicopter ဘၣ်နီၤန့ၣ် တၢ်အံၤလၢယံၤနီၢ်နီၢ်နီၤ တၢ်အံၤလၢ အတၢ်ဘျုးဘျုးမးနီၤ အဘျုးနီၤ အပျၢ်ယၤနီၤ အပျၢ်ယၤ ကဘီယူၤတကျါန့ၣ် ဟံးဝဲလၢ Russia အိၣ်လၢတရူးစ့ၢ်တဲဘၣ်န့ၣ် တၢ်အံၤနီၢ်နီၢ် ယူၤသီၣ်ကိးပသူဒိၣ်ရၣ်သီၣ်ဝူဝူလီၤ ဘၣ်ဆၣ်သနာ်က့န့ၣ် ပှၤသံယၤန့ၣ် ကိးပသူနီၤ တၢ်တၢ် ကဘီယူၤလၢဘၣ်တၢ်ကတၢ်ကဖှံယဲၢ် တၢ်အပီၢ်စၢ်လံမး ကဘီယူၤတၢ်ကဖှံကလံၤတဆူၣ်ဘၣ်န့ၣ် နခးလၢတၢ်ဖးဝဲတၢ်ဘၣ်တဘၣ်တၢၢ်လီၤနီၤ အဝဲန့ၣ်မ့ၢ်တၢ်ကစီၣ်လၢမုာ်နီၤ တၢ်ကစီၣ်ခဲလၢာ်န့ၣ် မ့ၢ်ယတဲန့ၣ်လဲၣ်လံ အဝဲဒၣ်လီၢ်ကၤနီၤ လီၢ်ကၤဒီး NDAA တၢ်ကစီၣ်နီၤ ဒီး ကိၣ်ခါ တၢ်သ့ဝဲဒုၣ်ဒါသုးမီၤစိရိၤသုးကလၢၤ KIA ထီၣ်သ့ဝဲန့ၣ်နီၤ ကရ့ၣ်နံၤကီၢ်စဲၣ်ကဘီယူၤ အခးဘၣ်ကဘီယူၤတၢ်ကစီၣ်ဒီး တၢ်ဒုးအတၢ်ကစီၣ်ပှၤထီၣ်သ့န့ၢ်ဝဲဒၣ်ဒီး ထီၣ်သ့န့ၢ် ထီၣ်အိၣ်တုၤလၢဝ့ၢ်ပူၤလံမးနီၤ သ့န့ၢ်တန့ၢ်ဒံးဘၣ် အိၣ်တုၤလၢဝ့ၢ်ပူၤဝံၣ်တကါပူၤန့ၣ် အနီၢ်ကီၢ်လၢန့ၣ် ပှၤဆဲးလီၤဖိတဲကၠိလိာ်သးတၢ်ဟူမးနီၤ ဒီးလၢရခၢၣ်ကီၢ်စဲၣ်ထီၣ်သ့ဝဲဒုၣ်ဒါသုးမီၤစိရိၤသုးကလၢၤ န့ၣ်သံဝဲဒၣ် 24 ဂၤနီၤ ကန့ၣ်အဃိန့ၣ် အသုးကလၢၤဖဲန့ၣ်အိၣ်အဖျၢၣ် 40 န့ၣ် ဖျိးဝံၤဝဲဘျီန့ၣ် ဟဲက့ၤပာ်ဖှိၣ်လိာ်အသးနီၤ ကမၤအါထီၣ်က့ၤဖှိၣ်ထီၣ်ဂံၢ်ဘါနီၤ မ့ၢ်အံၤတပျံၤအီၤကၢလိာ်ဘၣ် မ့ၢ်ပှၤဖဲသ့ၣ်တဖၣ်န့ၣ် မ့ၢ်တၢ်မ့ၢ်ဘၣ်သးဒုးဝဲန့ၣ် ဒုးဝဲခဲဖျိးခဲလၢာ်နီၤ ဒီးတနံၤညါ မ့မ့ၢ်လၢဆီကီၢ်စဲၣ်ဂီၤဒီး တၢ်ဒုးကစီၣ်ထီၣ်သ့စခါတန့ၢ်အိၣ်နီတဖျၢၣ်ဘၣ်နီၤ အိၣ်လၢမဟါတနံၤမးနီၤ အစခါဘၣ်ဒိယၤကီၢ်ဆၢတရဲၣ်မးနီၤ အဝဲန့ၣ်ဒုၣ်ဒါသုးမီၤစိရိၤန့ၣ်ခဲအံၤန့ၣ် ဘၣ်ဃးလၢမုၢ်ကျိၤဝဲၤကွာ်န့ၣ် လီၤပှီၢ်လၢကၠီလံနီၤ မ့ၢ်တဲန့ၣ် လၢအဝဲဒၣ်န့ၣ်တပၤန့ၣ် စကဲန့ၣ်မုၢ်ကျိၤဝဲၤကွာ်တၢ်လီၤပှီၢ်ကၠီလံ ခဲအံၤန့ၣ် တၢ်ကစီၣ်န့ၣ်အိၣ်တခါနီၤ လီၤစ့ၣ်ဝံၤသး လၢပူၤတ့ၢ်ယတဲပျးဘၣ်နီၤ ယကနၣ်တၢ်ကစီၣ်န့ၣ် ပှၤတဲထဲဒၣ်ဝဲဒၣ်ပှၤတဂၤတဲမးနီၤ တၢ်လီၤပှၤလၢအဂၤန့ၣ်ကတဲမးနီၤ အဝဲဒၣ်စီၤမင်းထွန်းန့ၣ် ပှၤဖီၣ်အီၤန့ၣ်တဲန့ၣ်မး ဘၣ်ဆၣ်သနာ်က့န့ၣ် စီၤမင်းထွန်းန့ၣ် ဟဲတဲလီၤတၢ်ကစီၣ်ဝဲ တၢ်မၤတနံၤညါယတကွၢ်ဒီး ဖဲမဟါတနံၤန့ၣ် အတၢ်ကစီၣ်လီၤ အဝဲဒၣ် သတင်းစာရှင်းလင်းပွဲ မး အတဲလီၤတၢ်နံၤဂီၢ်နံၤဂီၢ်က့မး စီၤမင်းထွန်းကစၢ်လီၤ တၢ်မၤအဂီၢ်တပာ်ဘၣ်နီၤ အိၣ်လၢကလုၢ်လီၤ အတဲလီၤနာ်က့ တထံၣ်ဆိလၢညါမး လီၤဆီက့ အတဲက့ၤတၢ်ကဘှၢကဘှၢနီၤ တဲက့ၤတၢ်လၢဘူၣ်ဘူၣ်တဘူၣ်လၢသးန့ၣ် ဘၣ်ယိၣ်လၢပူၤတဲလၢညါ တဲတၢ်ကမၣ်အဃိန့ၣ် အဝဲတဲက့ၤတၢ်လၢ ဘၣ်ယိၣ်တၢ်ကမၣ်တဲဝဲကဘှၢဘှၢနီၤ အန့ၣ်တၢ်ကစီၣ်မနုၤဘၣ်နီၤ သတင်းစာရှင်းလင်းပွဲ တမ့ၢ်မး ခီမ့ၢ်တနံၤဂီၢ်နံၤဂီၢ်န့ၣ် အဝဲကဘၣ် အဝဲသ့ၣ်ဒၣ် သတင်းတၢ်ပြန်ကြားရေးအဖွဲ့ မးနီၤ သတင်းမၤပြန်ကြားရေးန့ၣ် သတင်းအမၤန့ၣ် ကဘၣ်တဲဝဲယဲၢ်အဃိန့ၣ် အတဲဒၣ်န့ၣ် အကလုၢ်ကစီၣ်န့ၣ်လီၤဆီယဲၢ် ဘၣ်တဘၣ်လၢပှၤဆိးထံဃာ်ဒီး ပှၤမ့ၢ်တဲဒၣ်ဒီးသ့သ့က့နီၤ အဂီၢ်မ့ၢ်ပာ်လၢ သတင်းစာရှင်းလင်းပွဲ မ့ၢ်ပၢၢ်ထီၣ်ဒီး လဲၤတမံၤမး နာ်က့တနံၤညါအံၤ သတင်းစာရှင်းလင်းပွဲ န့ၣ် ကဟးထီၣ် ကအိၣ်ခိးကွၢ်ထီၣ်တၢ် မ့ၢ်အပှၤဖီၣ်မ့တမ့ၢ်သ့ၣ်ညါဘၣ် မ့မ့ၢ်လၢတၢ်ကစီၣ်ဟးထီၣ်န့ၣ် ပှၤတဲန့ၣ် တမ့ၢ်ထဲတဲ ဗိုလ်ကြီးနေမျိုးဇင် တဂၤဘၣ် တၢ်ကစီၣ်သန့အဂၤန့ၣ် တဲဝဲက့မးနီၤ န့ၣ် တၢ်ကစီၣ်န့ၣ် ပှၤလီၤစ့ၣ်ဝံၤစါရၣ်နီၤ နအိၣ်န့ၣ် မ့ၢ်ကွၢ်တၢ်ကစီၣ်မုၢ်နံၤ ဘၣ်ကွၢ်ဒီနံၤန့ၣ် လီၤစ့ၣ်ဝံၤစါဒဲးလၢနီၤ တၢ်စ့ၣ်ဝံၤစါကစီၣ်လၢ လီၤစ့ၣ်ဝံၤစါသ့ၣ်တဖၣ်န့ၣ် ယကတဲဘၣ်ဝဲမိၢ်ပှၢ်သရၣ်သမါခဲလၢာ်လီၤနီၤ တၢ်မၤတၢ်ကစီၣ်ဒ်ဒီးအဘိအဘျီဒီး တၢ်ကစီၣ်ဒ်ကထီတက့ၢ် ဒ်သိးလၢညါလၢညါဒီး ပတဲတၢ်ကစီၣ်ဒီးတဘိဒီး ယဲၢ်မံးနံးဃုမံးနံးဃိးမံးနံးခံဘိဒီး အမံးနံး 10 ဘျဲၣ်ဒီးဝံၤဒီး ခဲအံၤဒီးပတဲတၢ်ခဲအံၤဒီးတဘျုးပိာ်ညါယဒီး ကထီကဲဃဲလီၤနီၤ နာ်က့ဒီးပကဘၣ်သ့ၣ်ညါမးနီၤ တၢ်ကစီၣ်တၢ်အိၣ်သးနံၤဂီၢ်နံၤဂီၢ်ဒီး ပကထီၣ်သ့ကီၢ်ပယီၤဒီဘ့ၣ်မးခဲအံၤနီၤ တမ့ၢ်လၢပှၤသ့ဝဲဒၣ် စခန်းသ့လဲၣ်မးနီၤ မြို့သ့မးတကးလီၤန့ၣ် မ့မ့ၢ်လၢ ND တပၤန့ၣ် တဲ အက့ညါလီၤသးဒီး ပြည်သ့မးနီၤ NUG န့ၣ် အဝဲဒၣ် က့ညါလီၤဝဲဒၣ်အသးန့ၣ် ပကသ့လၢ ကီၢ်ဒီဘ့ၣ်မး တမ့ၢ်ပကသ့လၢစခန်း ပကသ့လၢဝ့ၢ်တဖျၢၣ်လီၤ ပကသ့ကီၢ်အံၤလီၤ တၢ်မ့ၢ်လဲၤသးကါအံၤ ကိးမုၢ်နံၤကိးမုၢ်နံၤဒ် နာ်က့နံၣ်တဘ့ၣ်လၢာ်ဒံးတန့ၢ်ဘၣ် ဘၣ် 2024 ဒံး ဘၣ်လၢအန့ၢ်ဒံးန့ၢ်သ့သ့စ့ကဲခဲနီၤ ဘၣ်လဲၤတၢ်လၢအန့ၢ်ကျဲန့ၣ် တၢ်န့ၣ်အိၣ်အကျဲဒ်သိးခဲအံၤမး ဟဲပာ်လီၤတၢ်စုကဝဲၤ သုးရ့ၣ်ဒီဘ့ၣ်ဒီဘ့ၣ်ကန့ၣ်နီၤ နန့ၢ်ဝဲန့ၣ်နီၤ နတလဲၤကးဘူးကဲန့ၣ် ဆဲးကျိးသးန့ၣ်ဘျီ ဟဲပာ်တၢ်စုကဝဲၤ ကဲထီၣ်က့ၤတဖုဃီ တထီဒါကွ့ၢ်ကွ့ၢ်ဒီး နသ့ဝ့ၢ်သ့ဖီနလဲၤမးနီၤ မ့မ့ၢ်နကထီၣ်သ့ညီ သံခဲလၢာ်ပၠးဒီး အသံဝဲသ့ဘၣ် တၢ်ဝဲကဘၣ်ဟဲဝဲလၢ အကျိၤအကျဲဒၣ်ဝဲမးနီၤ ဒီးတၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ စံးဘျုးဘၣ်ပမိၢ်သရၣ်သမါလၢကွၢ်ယတၢ်ကစီၣ်ဆူလၢကီးမၤန့ၢ်အီၤကဲနီၤ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.